ကစၢ်ယွၤအဘျုးအဖှိၣ်ဒိၣ်မးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤဒ်သိးအံၤန့ၣ်လီၤ. ဒီးစံးဘျုးစ့ၢ်ကီးသရၣ်ဒိၣ်လၢဟ့ၣ်ယၤတၢ်ဆၢကတီၢ် တၢ်ခွဲးတၢ်ယာ်ဒ်သိးအံၤန့ၣ်လီၤ. တဂီၤအံၤ ဒ်မ့ၢ်ကပှၤပၢၤလီၢ်ဆ့ၣ်နီၤဖးဖျါလံာ်စီဆှံလီၤ. မုၢ်ကၠိၣ်ဖိအစၢ်နီၤ သ့ၣ်ညါဝဲအခဲလၢာ်လီၤ. ဒီးမနၤက့ၤအမးတိသံကွၢ် လံာ်စီဆှံအဆၢမနုၤလဲၣ်. ဒီးယတဲအီၤလၢ ယိၤဟၣ်အဆၢဒိၣ် 3 အဆၢဖိ 16 ဒီး ပသရၣ်စၢ်စံးလၢတဲ နသးလၢ ဟ့ၣ်တၢ်ကစီၣ်လၢခရံာ်အိၣ်ဖျဲၣ်အဂ့ၢ်ဧါဒီး ယဆိကမိၣ်လံာ်စီဆှံတဆၢအံၤန့ၣ် မ့ၢ်ဝဲဒၣ်လံာ်စီဆှံဒီတဘ့ၣ်အသံး အချုပ်ပေါ့နော်. အဃိသတးဒီးန့ၣ် ပတဲဒ်လဲၣ်ဒ်လဲၣ်ဂ့ၤနီၤ န့ၣ်ခဲလၢာ်လီၤ. အဃိသတးတဂီၤအံၤဘၣ်ဃးဒီးလံာ်စီဆှံတဆၢအံၤန့ၣ် ယကတဲဒၣ်လၢတၢ်လဲၤခီဖျိသ့ၣ်တဖၣ်မ့ၢ်ဂ့ၤ, တၢ်လၢယဒိးန့ၢ်ဘၣ်သ့ၣ်တဖၣ်အီၤန့ၣ်လီၤ. တလါအံၤမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါ, ဒီးပနၢ်ဟူဘၣ် တၢ်အဲၣ်တၢ်ကွံအဂ့ၢ်, တၢ်ဃူတၢ်ဖိးအဂ့ၢ် လၢပှဲၤလုာ်ကွံာ်လံ. ဒီးတၢ်အဲၣ်တၢ်ကွံသ့ၣ်တဖၣ်စ့ၢ်ကီး လၢပှဲၤလုာ်ကွံာ်လၢပသးပူၤလံ. ဒီးတံၢ်ဘၣ်ဒီးပကဘၣ်ခီကဒီးဆူလါ December လၢအမ့ၢ်ကစၢ်ခရံာ်အိၣ်ဖျဲၣ်ဆၢက့ၤအလါလီၤ. ပကဘၣ်အိၣ်ကတဲာ်ကတီၤပသးလၢ ပကမၤစီမၤဆှံပနီၢ်ခိနီၢ်သးဒီး ကစၢ်ခရံာ်ကဟဲလီၤအိၣ်ဖျဲၣ်ထီၣ်ဝဲဒၣ်လၢပသးပူၤကသ့ကန့ၢ်အဂီၢ်န့ၣ်လီၤ. ဒီးလီၤဆီဒၣ်တၢ် ပဝဲပှၤခရံာ်ဖိသ့ၣ်တဖၣ်န့ၣ် ပနာ်ကစၢ်ခရံာ် ဒီးပသ့ၣ်ညါဘၣ်ကစၢ်လၢအမူဝဲတဂၤ, မူဒါအိၣ်ဝဲဒၣ်လၢပဝဲပှၤခရံာ်ဖိသ့ၣ်တဖၣ် ပကမၤဘၣ်, ပကဘၣ်တဲကစၢ်ခရံာ်အဂ့ၢ်န့ၣ်လီၤ. ဘၣ်တနံၤန့ၣ် ယဟးဒီး ယထဲန့ၢ်လံာ်ဖိတဘ့ၣ်, လံာ်ဖိတဘ့ၣ်န့ၣ် ယထဲထီၣ်ကွၢ်ယဖးဒီးမ့ၢ်ဝဲဒၣ် ဝ့ၢ်စၢ်, တၢ်လၢဝ့ၢ်စၢ်န့ၣ် အါတက့ၢ်ပဖးဘၣ်ဒၣ်လၢပယီၤကျိာ်ဘၣ်နီၤ, ပယီၤကျိာ်ကွဲးဝဲဒၣ်ဝ့ၢ်စၢ်, ဘၣ်ဆၣ်သနာ်က့ဝ့ၢ်စၢ်တဘ့ၣ်မ့ၢ်ဝဲဒၣ် ပှၤကညီကျိာ်, ကွဲးဝဲဒၣ်ဒီပုၢ်ဝဲၢ်န့ၣ် ကွဲးဝဲဒၣ်ဖဲတၢ်ဂ့ၢ်ဖိန့ၣ်တၢ်မနုၤလဲၣ်န့ၣ် တူတူဒီးထူထူ ဒီပုၢ်ဝဲၢ်ဖိခံဂၤ, ဒီးအမိၢ်အပၢ်, အဝဲသ့ၣ်တဖၣ်မ့ၢ်, အဝဲသ့ၣ်တဖၣ်န့ၣ် အိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး, တဂၤဒီးတဂၤ အဲၣ်လိာ်ကွံလိာ်အသး, အမိၢ်အပၢ်မ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်ယွၤ အဲၣ်ယွၤ ပျံၤယွၤ ဒီးအခိၣ်အဃၢၤဝးဝးန့ၣ် ကဲထီၣ်တၢ်ကွၢ်လိ, ဒီးကဲထီၣ်မၤတၢ်ဂံၢ်တၢ်ဘါ, ဒီးပှၤကိးဂၤဒဲးသ့ၣ်ညါဝဲဒၣ်လၢဟံၣ်ဖိဃီဖိတဒူၣ်အိၣ်ဒီးတၢ်အဲၣ်တၢ်ကွံလီၤ. ဖိခွါဖိခံဂၤစ့ၢ်ကီးဒိကနၣ်မိၢ်ပၢ်အကလုၢ်, ဒီးဘၣ်တနံၤန့ၣ် မိၢ်ပၢ်ခံဂၤအံၤ သံသဒၣ်ကွံာ်ဖိခွါဖိခံဂၤဒီး ဖိခွါဖိအိၣ်တ့ၢ်ခံဂၤ, အိၣ်တ့ၢ်ခံဂၤန့ၣ် အဝဲသ့ၣ်တဖၣ်အဲၣ်လိာ်အသးလီၤ. ဘၣ်ဆၣ်သနာ်က့ အပုၢ်ဆံးဖိတဂၤန့ၣ် ခီဖျိလၢ ရ့ဘၣ်အတံၤသကိးလၢ အတဂ့ၤအဃိသတးဒီးမ့ၢ်နီၤ, အတၢ်အိၣ်မူန့ၣ် လီၤထွံဝဲဒၣ်လၢတၢ်အၢတၢ်သီအပူၤ, လီၤထွံဝဲဒၣ်လၢတၢ်အၢတၢ်သီအပူၤဒီး အဝဲၢ်ခွါန့ၣ် အသးဘၣ်ဒိဒိၣ်မးလီၤ. ယပုၢ်တဂၤအံၤ ဒ်သိးကဂ့ၤထီၣ်က့ၤအဂီၢ်န့ၣ် ယကဘၣ်သိၣ်အီၤဒ်လဲၣ်, ယကဘၣ်ဘှီအီၤဒ်လဲၣ်. အဝဲဆိကမိၣ်တဘၣ်ဘၣ်, ဘါထုကဖၣ်န့ၢ်တၢ်လၢပုၢ်တဂၤအံၤအဂီၢ်လီၤ. ဖဲဆိကမိၣ်တၢ်အဆၢကတီၢ်န့ၣ် လၢတၢ်ဆိကမိၣ်အပူၤ အပုၢ်ဝဲန့ၣ် ဟဲက့ၤဆူအဟံၣ်ဒီး အိၣ်ထဲတၢ်ဘၣ်ဒိဘၣ်ထံးအသွံၣ်သ့ၣ်တဖၣ်, ဖဲန့ၣ်အဝဲၢ်ခွါန့ၣ် သံကွၢ်ဟဲ ပုၢ်ဘၣ်မနုၤလဲၣ် ထဲန့ၣ် အပုၢ်တဲဘၣ်အီၤ အဝဲၢ်ဧၢ, ခဲအံၤန့ၣ် ယမၤသံဘၣ်ပှၤကညီလံ, အဃိသတးန့ၣ် ပၢၤကီၢ်သ့ၣ်တဖၣ်ကဟဲဖီၣ်ယၤလီၤ. ဖဲန့ၣ် အဝဲၢ်ခွါန့ၣ် မၤကဆှဲကဆှီသ့စီန့ၢ်ဝဲဒၣ်တၢ်သွံၣ်သ့ၣ်တဖၣ် ဒုးသိးထီၣ်ဝဲဒၣ်တၢ်ကူတၢ်သိးအသီသ့ၣ်တဖၣ်ဒီး မၢအဝဲမံတဂၤ မံပာ်စၢၤ အိၣ်တယံာ်ဘၣ်ဒီးအဝဲန့ၣ် ပၢၤကီၢ်သ့ၣ်တဖၣ်ဟဲလီၤ, ဟဲဘျီဒု ဟဲခးဝဲဒၣ်တြဲၤ, ဒီးအဝဲအီၣ်လီၤတြဲၤဒီးထံၣ်ဝဲဒၣ်လၢပၢၤကီၢ်သ့ၣ်တဖၣ်ဒီးသံကွၢ်ဝဲဒၣ်, မ့ၢ်ကပှၤလၢအမၤသံတၢ်န့ၣ် မတၤလဲၣ်, အဝဲၢ်ခွါတဂၤတဲဒၣ်မ့ၢ်ယၤလီၤ. ဘျီဒု ပၢၤကီၢ်သ့ၣ်တဖၣ်က့ၤဖီၣ်ဝဲဒၣ်အဝဲၢ်ခွါ, က့ၤဖီၣ်အဝဲၢ်ခွါဒီး လၢတၢ်စံၣ်ညီၣ်အလီၢ်န့ၣ် အပှၤစံၣ်ညီၣ်အီၤဘၣ်နီၤ, နမၤသံဘၣ်ပှၤဧါ, အဝဲတဲဒၣ်မ့ၢ်ယမၤသံဘၣ်လီၤ ထဲန့ၣ်, ပမ့ၢ်တဲလၢအဖုၣ်န့ၣ် ဝဲၢ်တဂၤအံၤ ပှၤမၤသံကွံာ်အီၤလီၤ. ဖဲပုၢ်တဂၤန့ၣ် အဝဲမံပၢၢ်ထီၣ်အဆၢကတီၢ်န့ၣ် ထံၣ်ဝဲဒၣ်လံာ်က့ဖိတက့လၢမ့ၢ်က အဝဲၢ်ခွါကွဲးတ့ၢ်ဝဲဒၣ် ပုၢ်လၢယအဲၣ်ဧၢ, အခဲအံၤလၢ နဃိဘၣ်နီၤ, အခဲအံၤ ယလဲၤတူၢ်တၢ်လၢနဂီၢ်ဘၣ်. ထဲန့ၣ် အဝဲသ့ၣ်ညါလံ, တၢ်ဝဲအံၤန့ၣ် ယမါကမၣ်တၢ်လီၤ, တမ့ၢ်ယဝဲၢ်အတၢ်ကမၣ်ဘၣ်. ထဲန့ၣ် အဝဲလဲၤဃ့ၢ်ဆူပၢၤကီၢ်အိၣ်, လၢဃ့ၢ်ဆူပၢၤကီၢ်အိၣ်ဒီး လဲၤတဲလၢဃ့ၢ်တဲဘၣ်ပၢၤကီၢ်ဘၣ်နီၤ, ပှၤလၢအမၤသံတၢ်န့ၣ်တမ့ၢ်ယဝဲၢ်ခွါဘၣ်, မ့ၢ်ဒၣ်ယၤလီၤ. ထဲန့ၣ်အခဲအံၤနဟဲန့ၣ်စၢၤခံလံ, ပှၤလၢအမၤသံတၢ်ဒၣ်န့ၣ် မ့ၢ်ကတဲဝဲဒၣ်လၢတၢ်မၤသံတၢ်အဃိ ပမၤသံကွံာ်အီၤလံ. ဖဲန့ၣ် ပုၢ်တဂၤအသးဘၣ်ဒိဒိၣ်မး လၢအဝဲအဃိဘၣ်နီၤ အဝဲၢ်ခွါဘၣ်သံဝဲဒၣ်လီၤ. ဖဲန့ၣ် စးထီၣ်ဖဲန့ၣ်န့ၣ် ပုၢ်တဂၤအံၤဘှီက့ၤဝဲဒၣ်အတၢ်အိၣ်မူ, ဒီးအိၣ်မူက့ၤဒ်တၢ်ဘၣ်ကစၢ်ယွၤအသးန့ၣ်လီၤ. ပကထံၣ်ဘၣ်ကစၢ်ယ့ၣ်ၡူးခရံာ်စ့ၢ်ကီး လၢပဝဲပှၤတၢ်ဒဲးဘးအဃိ အဝဲတူၢ်သံသးလၢထူၣ်စုညါအလိၤ, ပထံၣ်ဘၣ်ဖဲရိမ့ၤအဆၢဒိၣ် 5 အဆၢဖိ 8 န့ၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး ခရံာ်ဒိးသံအသးလၢပဂီၢ်သတးဒီး ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ကစၢ်ခရံာ်ဒိးသံအသးလၢပဂီၢ်, ပာ်ဖျါထီၣ်အတၢ်အဲၣ်တၢ်ကွံလၢလၢပှဲၤပှဲၤန့ၣ်လီၤ. ဒ်န့ၣ်အသိးပဝဲလၢအသ့ၣ်ညါတ့ၢ်လံကစၢ်ခရံာ်သ့ၣ်တဖၣ်, ပကဘၣ်တဲဘၣ်ကစၢ်ခရံာ်လၢ ကစၢ်ခရံာ်အဂ့ၢ်လၢပှၤလၢတသ့ၣ်ညါဒံးသ့ၣ်တဖၣ်န့ၣ်လီၤ. ဖဲယက့ၤဟးဖဲယသဝီန့ၣ်, ဖဲပဟံၣ်ကပၤန့ၣ် အဖိသၣ်ပှၢ်, အဝဲအိၣ်လၢပှၢ်ပူၤဒီး ဟဲအိၣ်ဖဲပဟံၣ်ကပၤဘၣ်နီၤ, ပဟံၣ်ကပၤ, ပဟဲဒုးအိၣ်အီၤ, ဖဲန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဆါမနုၤလဲၣ်န့ၣ် အဝဲအကဖူတၢ်ဆါ, ကဖူတၢ်ဆါန့ၣ် အနောက်ဆုံးအဆင့်ပေါ့နော်, နောက်ဆုံးအဆင့် အဝဲမ့ၢ်ဆါလီၤန့ၣ် ပှၤဆဲးန့ၢ်အီၤ, ပှၤမ့ၢ်ဆဲးန့ၢ်ကသံၣ်ဖီၣ်န့ၣ် အဝဲဘျါလီၤ. ဘၣ်တနၤန့ၣ် ယမံတန့ၢ်ဘၣ်, ဖူဝဲန့ၣ်ကအူတၢ်ဆါအီၤ, လၢဟံၣ်ဖးလၢ်အီၤန့ၣ် ပှၤဘၣ်ဒွဲၣ်န့ၢ်အီၤမ့ၣ်အူ, ပှၤဘၣ်မၤမ့ၣ်အူဒီး မ့ၢ်ကိၢ်ဘၣ်တစဲးဒီး အဝဲကိညၣ် ကအူကအူဘျီဒုး, ယသးညါဆိကမိၣ်နီၤ, ဖူတဂၤအံၤတမ့ၢ်ပှၤလၢအသ့ၣ်ညါနၢ်ဟူဒံးကစၢ်ခရံာ်အဂ့ၢ်ဒံးဘၣ်. ယဆိကမိၣ်ဘျီဒုးမုၢ်ဝါထီၣ်, ယလဲၤကိးယသကိးမုၣ်ခံဂၤ, ယတဲဘၣ်အီၤ ဖူတဂၤန့ၣ်အိၣ်ဒၣ်ကသံလီၤ. အဃိသတး တချုးသံန့ၣ် ဒ်သိးကနၢ်ဟူဘၣ်ကစၢ်ခရံာ်အဂ့ၢ်န့ၣ် ပကလဲၤတဲဘၣ်အီၤ. ထဲန့ၣ်ပသကိးသၢဂၤ, ပတဲအဖူ ပကဟဲဘါနံၤနၤယွၤ အဟဲဒီး အဝဲသုးန့ၣ်ဃီန့ၣ် ဝဲလၢဖးသုး လၢခရမ်းချဉ်သီး ကကနနၤလီၤ. ထဲန့ၣ်ပသကိးသၢဂၤနီၤ ဖဲသးစီဆှံထိးဘၣ်အီၤန့ၣ် ပတဲဘၣ်အီၤကစၢ်ခရံာ်အဂ့ၢ် တဂၤတမျိုး တဂၤတမျိုး, တၢ်အုၣ်က့ၤခီၣ်က့ၤအဂ့ၢ်, အဝဲကနၣ်ဝဲလီၤ. ကနၣ်ဝံၤဒီးပဘါထုကဖၣ်န့ၢ်အီၤ, ဒီးအဝဲ ဒီးပှၤလၢဖးသုးသ့ၣ်တဖၣ်နီၤ, ယဆိကမိၣ် ဖူတဂၤအံၤန့ၣ် ယဲယတၢ်ဝူၣ်စ့ၣ်လံ, တၢ်သွံၣ်ပူၤယၤလံ, ယတဲဘၣ်လံကစၢ်ခရံာ်အဂ့ၢ်အဃိသတးန့ၣ်, ထဲန့ၣ် လၢခံန့ၣ် ယသ့ၣ်ညါဘၣ်လၢ ဖူတဂၤအံၤန့ၣ် အဝဲအတၢ်ဆါဘျါကွံာ်ဝဲ, တၢ်ဆါဘျါကွံာ်ဝဲဒီး တဲဝဲဒၣ် သရၣ်မုၣ်ဖိသၢဂၤဟဲဘါနံၤသါယွၤအဃိသတးန့ၣ် တၢ်သးဆါဘျါလံဒီး ဘျီဒုး ယက့ၤထံၣ်အီၤဘျီဒုးမ့ၢ်လီၤ, အဝဲအတၢ်ဆါဘျါတဆါလၢၤဘၣ်နီၤ, တၢ်ဆူးတၢ်ဆါတဆါထီၣ်လၢၤဘၣ်, အဝဲဟးမၤဒၣ်ကဲ မၤဝဲဒၣ်လၢသမါ ဟးဘီနံၤပှၤဟံၣ် ဘျီအသူၣ်ခုသးခုလီၤ သရၣ်မုၣ်ဒီး မ့ၢ်လၢနဘါနံၤပှၤယွၤအဃိဘၣ်နီၤ, ယတၢ်ဆါဘျါလံဒီး အဝဲနဘၣ်စံးဘျုးကစၢ်ယွၤ တမ့ၢ်လၢပဃိဘၣ်ဘၣ်, နဘၣ်စူၢ်က့ၤနာ်က့ၤကစၢ်ခရံာ်, အဝဲတဲဒၣ်သးနာ်ကစၢ်ဒီး သးစူၢ်က့ၤနာ်က့ၤကစၢ်ခရံာ်စ့ၢ်ဒီး ဘၣ်ဆၣ်သနာ်က့ အဝဲခီဖျိအဖိအလံၤသ့ၣ်တဖၣ် မ့ၢ်ဝဲဒၣ်လၢပှၤတခီဘီမုၢ်ဖိသ့ၣ်တဖၣ်အဃိ, အဝဲသ့ၣ်တအဲၣ်ဝဲဘၣ်, တအဲၣ်ဝဲဘၣ်အဃိ အဝဲတဘျဲဘၣ်ထံဘၣ်, အဝဲအသးပူၤဒုး သ့ၣ်ညါကစၢ်ခရံာ်လၢကစၢ်ခရံာ်မၤဘျါအတၢ်ဆါ ဖဲယကဟဲက့ၤအဆၢကတီၢ်န့ၣ် အဝဲဟဲနှုတ်ဆက်ယၤ, သရၣ်မုၣ်ဒီး နမ့ၢ်က့ၤန့ၣ်ဒီး သ့ၣ်နီၣ်ယၤလၢတၢ်ထုကဖၣ်ဒံးနီၤဒီး, အဝဲသ့ၣ်ညါဝဲဒၣ်လၢ ကစၢ်ယွၤမၤဘျါအတၢ်ဆါဒီး အဝဲဘျါက့ၤဝဲဒီး ပထံၣ်ဘၣ်လၢ တမ့ၢ်ယတၢ်ဆိကမိၣ်အီၤန့ၣ် ယဆိကမိၣ်သးလၢ အဝဲကသံလီၤအဃိသတး ပလဲၤတဲဘၣ်ကစၢ်ခရံာ်အဂ့ၢ်လီၤဘၣ်နီၤ, တမ့ၢ်လၢအတၢ်ဆါကဘျါအဂီၢ်ဘၣ်, မ့ၢ်လၢကစၢ်ယွၤအဘျုးအဖှိၣ်သတးနီၤ, ပဖုတဂၤအံၤ အတၢ်ဆါဘျါကွံာ်ဝဲဒီး အိၣ်ဆူၣ်အိၣ်ချ့ထီၣ်က့ၤဒီး မၤဘၣ်တၢ်ဖံးတၢ်မၤလၢအဘၣ်ထွဲဒီးအီၤ, ဒ်န့ၣ်အသိးယက့ၤန့ၣ် ယခူၣ်လီၤဘၣ်ပှၤခံဂၤ လီၤဆီဘၣ်နီၤ, ယသးသံကွၢ်ဒံးသရၣ်ဒိၣ်သမါထီ, ယမၤတၢ်တခါအံၤလိၤဧါတလိၤဧါ, အဖံသးပှၢ်တဂၤန့ၣ် အဝဲအိၣ်လၢပသံၣ်, အဝဲမ့ၢ်ဝဲဒၣ်ပှၤသုးခိၣ်, အပုၢ်ဂီၤန့ၣ် ဟဲထီၣ်ပှၢ်လၢပသဝီအဃိသတးဒီး ကဲထီၣ်ပှၤခရံာ်ဖိ, အဝဲဟဲအိၣ်သကိးဝဲဒၣ်အပုၢ်ဒီး လၢတၢ်ဆိကမိၣ်အပူၤ အဝဲဟဲသံဝဲဒၣ်လၢပသဝီ, ဟဲသံဝဲဒၣ်ပသဝီဒီး အဝဲမ့ၢ်ပှၤသုးခိၣ်, တမ့ၢ်ပှၤခရံာ်ဖိဘၣ်, အဖိအလံၤခဲလၢာ်စ့ၢ်ကီးမ့ၢ်ပှၤသုးခိၣ်လီၤ. ဖဲအသံဆၢကတီၢ်န့ၣ် ပဝဲပသဝီဖိန့ၣ် တၢ်တၢ်ပှၤတသံနီတဘျီဘၣ်, ပှၤသံဒၣ်ယံာ်ယံာ်မးတဘျီလီၤ. အဃိသတးသဝီဖိသ့ၣ်တဖၣ်သ့ၣ်ညါဒၣ် ပှၤမ့ၢ်သံန့ၣ် ကဘၣ်မၤထူၣ်စုညါ, ဒီးကဘၣ်ခူၣ်လီၤဒ်သိးပှၤခရံာ်ဖိအလုၢ်အလၢ်လီၤ. ယတတဲတၢ်မၤအီၤ ဖဲအဝဲသ့ၣ်မၤန့ၣ်ကမၤလီၤ, အဝဲ စိတ်ချမ်းသာသလို ကမၤဝဲနီၤ. အဖိအလံၤသ့ၣ်တဖၣ်စ့ၢ်ကီးအၢၣ်လီၤဝဲဒၣ်လီၤ, ပကခူၣ်လီၤဒ်သိးပှၤခရံာ်ဖိလီၤ. တတဲတၢ်မၤဘၣ်. ထဲန့ၣ် ဖဲအဖံဝဲန့ၣ်ဘၣ်နီၤ ပမၤန့ၢ်အီၤကၠၢကၠၢနးနး ပဆီၣ်သီအီၤ, ပဘါန့ၢ်ယွၤကိးဟါဒဲး, ဒီးပလဲၤခူၣ်လီၤအီၤ, အိၣ်ထဲပှၤတခီဘီၣ်ဖိလီၤ အဆွေအမျိုးသ့ၣ်တဖၣ်န့ၣ် ဟဲဒီးထံၣ်ဝဲဒၣ် ပှၤခရံာ်ဖိသ့ၣ်တဖၣ် ခူၣ်လီၤတၢ်သံတခါန့ၣ် တမ့ၢ်ဒ်သိးတၢ်သံဘၣ်ဘၣ်နီၤ, ဒ်သိးပွဲတခါလီၤဘၣ်နီၤ, ဒ်သိးခရံာ်အိၣ်ဖျဲၣ်အပွဲဘၣ်, အသူၣ်ဖှံသးညီ သူၣ်ခုသးခု, လၢတၢ်သွၣ်ခိၣ်နၤ ပလဲၤသးဝံၣ်, လၢဟံၣ်နၤ ပလဲၤပသးဝံၣ်ဘၣ်နီၤ, ဖဲန့ၣ် ဖံဝဲန့ၣ်သံအခါန့ၣ် ဘၣ်ဆၢဘၣ်တီၤလၢသရၣ်ဖိတဂၤဟဲတုၤဒီး ယမ့ၢ်ဟ့ၣ်တၢ်ကစီၣ်, အဝဲဟ့ၣ်တၢ်ကစီၣ်န့ၣ် ဘၣ်ဃးဒီးစီၤလါစရူးဒီး ပှၤကဲဒိၣ်အဂ့ၢ်, အဝဲဟ့ၣ်တၢ်ကစီၣ်ဒီးပယီၤဆှၢဘၣ်ဒီး ကနၣ်ဒီး ဘၣ်သူၣ်ဘၣ်သး ကနၣ်ဒၣ်မုာ်အါကံလီၤ, သရၣ်ဖိတဂၤန့ၣ် ကတိၤတၢ်သ့ နုာ်လၢအဝဲသ့ၣ်အသးပူၤ တၢ်ကစီၣ်ဝဲန့ၣ် အဖံတဂၤန့ၣ် သံဝံၤတနံၣ်ပှဲၤထီၣ်, တနံၣ်ပှဲၤထီၣ်န့ၣ် အဖိအလံၤအိၣ်လၢပသံၣ်န့ၣ် မၤန့ၢ်သးမိၢ်တၢ်သ့ၣ်နီၣ်ထီၣ်အတၢ်ဘါဒီး ဟ့ၣ်လီၤဝဲဒၣ်တိၢ်ဒီး ပှၤမၤန့ၢ်အီၤတၢ်သ့ၣ်နီၣ်ထီၣ်အတၢ်ဘါ, ဖဲတၢ်သ့ၣ်နီၣ်ထီၣ်အတၢ်ဘါန့ၣ် ယသံကွၢ် ပှၤလၢဟဲဘါယွၤတဖၣ်ဘၣ်နီၤ, ဖဲပဖံသံအခါန့ၣ် သရၣ်ဖိတဂၤဟဲဟ့ၣ်တၢ်ကစီၣ်န့ၣ် တၢ်ဂ့ၢ်မနုၤလဲၣ်, မတၤမၢနီၣ်အီၤဘၣ်လဲၣ်. ဖဲန့ၣ်သးစၢ်ပိာ်ခွါဖိတဂၤ တဲဝဲဒၣ် စီၤလါစရူးဒီးပှၤကဲဒိၣ်အဂ့ၢ်လီၤ. အဝဲသ့ၣ်မၢနီၣ်ဝဲဒၣ်ဘၣ် ဆၢထီလၢအခိၣ်နူာ်ပူၤ, ဘၣ်မနုၤလဲၣ်န့ၣ် တၢ်အုၣ်တၢ်ယီပှၤတသံန့ၣ် တၢ်သံဒၣ်အိၣ်တဘျီတခီၣ်စ့ၢ်ဒီး ပှၤမၢနီၣ်အီၤဘၣ်, ပခူၣ်လီၤဘၣ် ပှၤလၢတစူၢ်တနာ်ကစၢ်ခရံာ် ပလဲၤခူၣ်လီၤဘၣ်ဒ်သိးပှၤခရံာ်ဖိနီၤ, ပမၤန့ၢ်အီၤထူၣ်စုညါ, အဝဲတမ့ၢ်ပှၤခရံာ်ဖိသနာ်က့မ့ၢ်နီၤ. လၢခံတဂၤအီၤန့ၣ် အဝဲန့ၣ်လၢအဆံးခါန့ၣ် ဒိးဘျၢထံ, ဒိးဘျၢထံဒီး အဝဲလဲၤထီၣ်ပှၢ်ဝဲဒၣ်လၢပယီၤ, ထီၣ်ပှၢ်ပယီၤလၢအိၣ်ဒၣ်လၢပယီၤအသဝီလီၤ. လၢအိၣ်ဒၣ်လၢပယီၤအသဝီဒီး အဖိအလံၤန့ၣ် ကဲထီၣ်ဒၣ် ပှၤသူခိၣ်ခဲလၢာ်လီၤဘၣ်နီၤ, အိၣ်ဒၣ်ပှၤတခါန့ၣ်လီၤ. ပှၤတခီဘီၣ်ဖိသ့ၣ်တဖၣ်နီၤ, အဝဲန့ၣ်တဟဲက့ၤဘါယွၤနီတဘျီဘၣ်, ယတထံၣ်အီၤနီတဘျီဘၣ်. ဖဲကဘူးသံအဆၢကတီၢ်မး, တၢ်မ့ၢ်သံန့ၣ် တၢ်အဲၣ်ဒိးလၢပှၤကမၤန့ၢ်သါလၢထူၣ်စုညါဘၣ်နီၤ, တၢ်အဲၣ်ဒိးလၢပှၤခရံာ်ဖိသ့ၣ်တဖၣ်ကဟဲခူၣ်လီၤသါဒီး အဖိတဆၢန့ၣ်တဘၣ်သးဘၣ်, ယမိၢ်န့ၣ် ကဘၣ်ခူၣ်လီၤဒၣ်ဒ်သိး ပယီၤအလုၢ်အလၢ်လီၤ. တဘၣ်ခူၣ်လီၤလၢပှၤခရံာ်ဖိအလုၢ်အလၢ်ဘၣ်. ဖဲန့ၣ်အဝဲသ့ၣ်ဒီပုၢ်ဝဲၢ်ဆၢ ကတိၤအါလီၤအသး, အဖိခွါအဆံးကတၢၢ်ဖိတဂၤတဲဒၣ် ဒ်မိၢ်တဂၤအံၤဆၢအသိးဘၣ်နီၤ, ပကမၤလၢပှဲၤမိၢ်တဂၤအံၤအတၢ်က့ၤလၢခံဘၣ်. ဖဲန့ၣ် ဖံတဂၤတချုးသံအီၤန့ၣ် ပလဲၤဘါန့ၢ်အီၤယွၤဒံး, ပလဲၤဘါန့ၢ်အီၤယွၤဒီးတံၢ်ဘၣ်ဒီးအဝဲသံလီၤ. အဝဲသံဘျီဒုး ပှၤကခူၣ်လီၤအဆၢကတီၢ်န့ၣ် အဝဲသ့ၣ်ဒ်အဝဲသ့ၣ်အလုၢ်အလၢ်အသိးနီၤ, စီၤသီဆှဲဟဲဘါန့ၢ်ယွၤ, ဟဲဘါန့ၢ်ယွၤလၢညါ, ဟဲဘါန့ၢ်ယွၤလၢညါဝံၤမး, စီၤသီဆှဲဆံၣ်လီၤဝံၤတဘျီဒုး ဝဲပထီၣ်, ပထီၣ်အဆၢကတီၢ်န့ၣ် ဝဲသရၣ်သမါသ့ၣ်တဖၣ် ပဆ့ၣ်နီၤလၢအမဲာ်ညါ ပယီၤသးပှၢ်ဆှဲ ဆ့ၣ်နီၤဒီးကနၣ်ဝဲနီၤ, ဆ့ၣ်နီၤကနၣ်ဝဲဒၣ် ကၠၢ်ကၠၢ်နးနးလီၤ. ဒ်သိးအဝဲသ့ၣ် တယါ နၢ်လီၤဘၣ်, ဆ့ၣ်နီၤကနၣ်ကၠၢ်ကၠၢ်နးနး, ဖဲန့ၣ် ပသးဝံၣ်ဒၣ်တယုၢ်ဝံၤတယုၢ် ပသးဝံၣ်ဒၣ်အိၣ်သၢယုၢ်လံ, တၢ်သံတၢ်သးဝံၣ်န့ၣ် တၢ်ကစီၣ်ဝံၤဘျီဒုး တၢ်ထုကဖၣ်ဝံၤ ဆရာတို့ သီချင်းထပ်ဆိုဦးနဲ့ ပတဲခီဒံး တၢ်ဆၢကတီၢ်တသ့အိၣ်လၢၤ ပကလဲၤသးဝံၣ်တၢ်လၢတၢ်သွၣ်ခိၣ်, ထဲန့ၣ်ဘျီဒုး ပလဲၤလၢတၢ်သွၣ်ခိၣ်န့ၣ် အဝဲသ့ၣ်ဒ်သိးပယီၤအလုၢ်အလၢ်နီၤ ဟီၣ်ကိးလီၤ, ဟီၣ်ဟီၣ်ဟီၣ် ထဲန့ၣ်ဘျီ ပလဲၤတုၤလၢတၢ်သွၣ်ခိၣ် အဝဲသ့ၣ်ဟီၣ်ဘျီ ဆၢန့ၣ် ပသးဝံၣ်ထီၣ်တၢ်, ပသးဝံၣ်ထီၣ်တၢ်ဘျီ လီၤဆီနီၤ တၢ်ဘှ့ၣ်ပံကနၣ်, ပှၤတဟီၣ်နီတဂၤလၢၤဘၣ်, ဘှ့ၣ်တံၢ်နၤ ပသးဝံၣ်သးဝံၣ်တၢ်ဝံၤဘျီဒုး သရၣ်ခူၣ်လီၤခူၣ်လီၤတၢ်ဝံၤဘျီ တဲတၢ်ဝံၤဘျီဒုး ပထးသးဝံၣ်ဒီးတၢ်သးဝံၣ်တယုၢ်, ပထးသးဝံၣ်တၢ်သးဝံၣ်တယုၢ်ဘျီဒုး အဝဲသ့ၣ် မ့ၢ်တထံၣ်ဝံၤ တထံၣ်ဝံၤလီၤအသူၣ်ခုသးခု, ဖဲန့ၣ်တၢ်လီၤဆီတခါန့ၣ် ပယီၤအသဝီဝဲန့ၣ် အိၣ်ဖးယံာ်ကံလီၤမ့ၢ်နီၤ အနံၣ်လၢ ဃဲဃဲလံ, ဘၣ်ဆၣ်သနာ်က့ ထူၣ်စုညါလၢအဆိကတၢၢ်မ့ၢ်ဝဲဒၣ် အဖံတဂၤအံၤ အထူၣ်စုညါလီၤဘၣ်နီၤ. ယနာ်လၢခဲကၢၤ ပယီၤသဝီဝဲန့ၣ်စ့ၢ်ကီး ကထံၣ်ကသ့ၣ်ညါက့ၤကစၢ်ခရံာ်လီၤ. မ့ၢ်မနုၤလဲၣ်န့ၣ် မဟါကယတခွါမုၣ်တဂၤ အဝဲစဲးယၤဖိ, နတဟဲက့ၤဧါဒီး ခဲအံၤပကမၤဧဝံဂေလိသင်တန်းဒီး သးကိးတံၢ်ဃာ်ပှၤတစူၢ်က့ၤနာ်က့ၤအဂၤ 200 ဒီး သးကမၤ ကကိးသရၣ်သမါဆၢဒီးကသိၣ်လိလံာ်စီဆှံဘၣ် ကတဲကစၢ်ခရံာ်အဂ့ၢ်ဘၣ်နီၤ. ယတဲယဟဲက့ၤတသ့ဘၣ် ယဖိမုၣ်ထီၣ်ကၠိ, အနနီၢ်န့ၣ်တမ့ၢ်ဘၣ် ယဃ့ယခွဲးလၢယဖိမုၣ်ဘၣ်တန့ၢ်ဘၣ်, အဝဲတပျဲယက့ၤဘၣ်နီၤ. အဘျီဒုး ယတဲယဖိမုၣ်ထီၣ်ကၠိသး ယဟဲက့ၤတသ့ဘၣ်ဘၣ်နီၤ. အဝဲတဲဒၣ်သးမၤလိ သးကမၤတၢ်သးခုကစီၣ်ဘၣ်နီၤ. ယတခွါမုၣ်န့ၣ် အဝဲသူၣ်ဆူၣ်သးဂဲၤလၢတၢ်သးခုကစီၣ်တၢ်ဖံးတၢ်မၤ, ဒီးအဝဲကွၢ်တၢ်အိၣ်ဖှိၣ်, အဝဲမ့ၢ်ဟးမၤတၢ်သးခုကစီၣ်ဒီး ယဘၣ်လဲၤကွၢ်န့ၢ်အတၢ်အိၣ်ဖှိၣ် အဝဲဟးမၤတၢ်လၢပှၤလၢတသ့ၣ်ညါဒံးကစၢ်ခရံာ်သ့ၣ်တဖၣ်အကျါ, ခီဖျိအဝဲဟးမၤအဃိသတးဒီးန့ၣ် ပှၤထံၣ်သ့ၣ်ညါက့ၤကစၢ်ခရံာ်, ပှၤဟးဃုထံၣ်သ့ၣ်ညါက့ၤကစၢ်ခရံာ်အဂ့ၢ်, ပှၤခရံာ်ဖိအဂ့ၢ် ဒီးဖဲအဲၣ်ဒိးတဲဖဲ ဘုရားကြီး ပေါ့နော်, တချုးတုၤဖဲပဲခူးဘုရားကြီးအဝ့ၢ်န့ၣ် ပကထံၣ်ဘၣ် စ့ၣ်စံၣ်စတိ, စ့ၣ်စံၣ်စတိဖးဒိၣ်, အဝဲမ့ၢ်ဝဲဒၣ် ပယီၤမုၢ်, အဝဲဆါဝဲဒၣ်သီခါ အတၢ်ကူတၢ်သိးသ့ၣ်တဖၣ်, အတၢ်အပီးအလီသ့ၣ်တဖၣ်, အဝဲအဝၤန့ၣ် ကယၤဖူ, ကယၤဖူန့ၣ် အဝဲလဲၤမၤသ့ၣ်လၢပအိၣ်တၢ်မ့ၢ်နီၤ, ဖဲပအိၣ်ဘူးလၢ ဇောင်းဒူၣ်အကျဲ ပှၤတနီၤနီၤသ့ၣ်ညါ, အဝဲလဲၤမၤသ့ၣ်ဒီး ခီဖျိလၢအဝဲသ့ၣ်ပဒိၣ်ပှၢ်အတၢ်မၤအဃိသတးန့ၣ် အဝဲသ့ၣ်အီသံးအီဂၤဒီး ဟးဟးဒီး လဲၤထံၣ်လိာ်သးလၢပယီၤမုၢ်ဒီး အဝဲအဲၣ်လိာ်အသး, အဲၣ်လိာ်အသးဒီး အဝဲအိၣ်ဒၣ်ဒ်န့ၣ်လီၤမ့ၢ်နီၤ. ဖဲ COVID အဆၢကတီၢ်န့ၣ် အဝဲသ့ၣ်ဘၣ်ပိတ်ခါအဆိုင်, ဘၣ်ပိတ်ခါအဆိုင်ဘျီဒု အဝဲန့ၣ်တမၤဘၣ်တၢ်ဘျီဒု အဝဲသ့ၣ်အိၣ်ခီလီၤန့ၣ် မၤတၢ်မနုၤလဲၣ်န့ၣ် ကွၢ်ဝဲဒၣ် line, လဲၤကွၢ်ဝဲဒၣ် line န့ၣ် ကွၢ်ဝဲဒၣ်ထဲ သရၣ်တၢ်စံၣ်တဲၤတဲလီၤသ့ၣ်တဖၣ်မ့ၢ်နီၤ, သရၣ်တၢ်စံၣ်တဲၤတဲလီၤသ့ၣ်တဖၣ်ဖဲန့ၣ် ကစၢ်ယွၤထိးဘၣ်အဝဲသ့ၣ်အသး, မ့ၢ်တဲလၢတခါန့ၣ် ကစၢ်ယွၤထိးဘၣ်အသးဒီးအဝဲသ့ၣ် ဃုထံၣ်သ့ၣ်ညါက့ၤကစၢ်ခရံာ် ဖဲန့ၣ် အဝဲသ့ၣ်တဖၣ်ဃုထံၣ်သ့ၣ်ညါကစၢ်ခရံာ်ဒီး ထံၣ်သ့ၣ်ညါက့ၤဝဲ, ထံၣ်သ့ၣ်ညါက့ၤဝဲတကးဒံးဘၣ် ဒိးန့ၢ်ကစၢ်ခရံာ်လၢအသးပူၤ, ဒိးန့ၢ်ကစၢ်ခရံာ်လၢအသးပူၤဒီး အဝဲသ့ၣ်အသး ပယီၤမုၢ်ဝဲန့ၣ် အသးလဲလိာ်ဒ်လဲၣ်န့ၣ် အိၣ်တယံာ်ဒံးဘၣ် လဲလိာ်ဒၣ်အိၣ် 3 နံၣ်ဒံးလီၤ. အဝဲဟဲအုၣ်အသးလၢပအိၣ် အဝဲန့ၣ်ဆါဝဲဒၣ် စီၤသီအကူအသိးသ့ၣ်တဖၣ်လီၤ. စ့ၣ်စံၣ်စတိန့ၣ်မ့ၢ်နီၤ ဖးဒိၣ်ကံ အမံၤဟူသၣ်ဖျါ ဘၣ်ဆၣ်သးတုၤမ့ၢ်အဝဲစူၢ်က့ၤနာ်က့ၤကစၢ်ခရံာ်န့ၣ်ဒီး တမ့ၢ်ပဟးတဲအီၤနီၤ, ခဲန့ၣ် ပလွဲၢ်လၢ်အီၤလီၤစ့ၢ်ဒီး အဝဲန့ၣ် တၢ်လၢသီခါအကူအသိးသ့ၣ်တဖၣ်န့ၣ်ဒီး အဝဲလဲၤ ဟံးထီၣ်အခဲလၢာ်ဒီး လဲၤတ့ၢ်လီၤကွံာ်ဝဲဒၣ်ဆူ တြီဖးဖီအပူၤမ့ၢ်နီၤ, တၢ်လဲၤကွံာ်လီၤကွံာ် ဒီးအဝဲအဟံၣ်န့ၣ်တၢ်ဂီၤတၢ်ဖီၣ်အလီၢ်စ့ၢ်ကီး ဖးဒိၣ်ဖးသွါအံၤ အမိၢ်အပၢ်မၤတံာ်ဃာ်န့ၢ်အီၤ, ဖဲအဝဲစူၢ်က့ၤနာ်က့ၤကစၢ်ခရံာ်အခါန့ၣ်ဒီး အမိၢ်အပၢ်ဒီပုၢ်ဝဲၢ်သ့ၣ်တဖၣ် စွန့်လွှတ်ကွံာ်ဝဲဒၣ်လၢ သမီးအဖြစ်မှ စွန့်လွှတ်ဝဲဒၣ်မ့ၢ်နီၤ. အဝဲတဲဒၣ် သးမိၢ်သးပၢ် စွန့်လွှတ်သနာ်က့ဒီး သးဒီပုၢ်ဒီဝဲၢ်လၢပှၤခရံာ်ဖိသ့ၣ်တဖၣ်အိၣ်ဝဲဒၣ်အါမးလီၤမ့ၢ်နီၤ. အဃိသတးသးသးတဆံးဘၣ်. ဖဲန့ၣ်အဝဲတ့ၢ်လီၤကွံာ်တၢ်ခဲလၢာ်, တ့ၢ်လီၤကွံာ်တၢ်ဂီၤတၢ်ဖီၣ်အခဲလၢာ်, ဒီးစူၢ်က့ၤနာ်က့ၤကစၢ်ခရံာ်, မၤက့ၤကစၢ်ယွၤအတၢ်မၤ, အဝဲ အစတိန့ၣ်ဆါတၢ်အစိာ်အီၤလီၤ. အပျဲၢ်ဖိပျဲၢ်လံၤသ့ၣ်တဖၣ်မ့ၢ်ထဲပှၤတခီဘီမုၢ်ဖိလီၤ. ဘၣ်ဆၣ်သနာ်က့ အဝဲသ့ၣ်အိၣ်ဘှံးနံၤန့ၣ် ပိတ်ဆိုင်, ပိတ်ဆိုင်န့ၣ် ဟးဘါန့ၢ်ယွၤအတၢ်အိၣ်ဖှိၣ်တဖုဘၣ်တဖု, အဝဲဟးရှဲဝဲဒၣ် တၢ်အိၣ်ဖှိၣ်တဖုဘၣ်တဖု, အဝၤန့ၣ်ဒ့ဒၣ်သ့, သးဝံၣ်ဒၣ်အကလုၢ်မုာ်အီၤလီၤ. အမါန့ၣ်မ့ၢ်ခီဖျိပယီၤမုၢ်အဃိသတးဒီး အသးဝံၣ်ဒၣ်တသ့လိၤဘၣ်, ဘၣ်ဆၣ်က့ အသူၣ်ဆူၣ်သးဂဲၤသးဝံၣ်, အပျဲၢ်ဖိပျဲၢ်လံၤသ့ၣ်တဖၣ် ကၠီၣ်န့ၢ်ဝဲတၢ်သးဝံၣ်, အကလုၢ်အီၤန့ၣ် ဒ်သိးအိၣ်ရူၢ်လံာ်လီၤဘၣ်နီၤ, ဟးသးဝံၣ်တၢ်လီၤ. ဟးသးဝံၣ်ဟးအုၣ်အသး တၢ်အိၣ်ဖှိၣ်တဖုဘၣ်တဖုအီၤနီၤ. ပယီၤမုၢ်ဝဲန့ၣ် မၤန့ၢ်ကစၢ်ခရံာ်ထဲလဲၣ်န့ၣ်နီၤ, အဝဲအတၢ်စံးတၢ်ကတိၤသ့ၣ်တဖၣ်န့ၣ် နကနၣ်မုာ်အါကံလီၤ. အလံာ်စီဆှံအဆၢသ့ၣ်တဖၣ်မၤန့ၢ်အလိၣ်ခဲလၢာ်, ဘါထုကဖၣ်တၢ်လၢသ့သ့ အတၢ်စံးတၢ်ကတိၤန့ၣ် ပကနၣ် ကဲထီၣ်မးသးအတၢ်ဂံၢ်တၢ်ဘါဒိၣ်မးလီၤဘၣ်နီၤ. ခီဖျိအဝဲမၤန့ၢ်ဘၣ်ကစၢ်ခရံာ်, ခီဖျိ ထံၣ်ဘၣ်လၢ line အဃိဘၣ်နီၤ, ခီဖျိ COVID အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် ကစၢ်ယွၤထိးဘၣ်အသးဒီး ထံၣ်သ့ၣ်ညါက့ၤကစၢ်ခရံာ်ဒီး အခဲအံၤန့ၣ် အဝဲအသးပူၤန့ၣ်အိၣ်ဒၣ်ကမၤ ကဟးမၤတၢ်သးခုကစီၣ်တၢ်မၤလီၤ. အပျဲၢ်ဖိပျဲၢ်လံၤသ့ၣ်တဖၣ်ပာ်တ့ၢ်ဝဲဒၣ်လၢ ဆိုင်, အဝဲဟးဃုဝဲဒၣ်တၢ်သးခုကစီၣ်အပျီ, ဒီး ဟးကိးဖီၣ်ဝဲဒၣ် ပှၤတစူၢ်က့ၤနာ်က့ၤသ့ၣ်တဖၣ်, ဒီး ဟးတဲကစၢ်ခရံာ်အဂ့ၢ်ဘၣ်နီၤ, ဟးမၤဝဲဒ်န့ၣ်ဒီး ပဟးပိာ်ဘၣ်အခံ, ဒီးပသးခုလီၤ. ယဖိမုၣ်အီၤန့ၣ် ဘၣ်ဟးကးန့ၢ်အီၤဒၣ် ပသးခုဒိၣ်မးလၢပက့ၤမၤဘၣ်တၢ်သးခုကစီၣ်အတၢ်မၤဒီး ပဟးသူၣ်ဖှံသးညီဘၣ်အီၤနီၤ. ယမ့ၢ်အိၣ်ဖဲန့ၣ်န့ၣ် တမ့ၢ်ယဖိမုၣ်ဖးစ့ၢ်ကီးကပျဲယၤဘၣ်, ယဟးဒ်န့ၣ် အဝဲဆိကမိၣ်သးလၢယဟးမုာ်ဟးပျီၣ်ယသးလီၤဘၣ်နီၤ. အဃိသတးန့ၣ် ပဝဲပှၤခရံာ်ဖိသ့ၣ်တဖၣ် ပခိၣ်ပဃၢၤဝးဝးန့ၣ် ပှၤလၢတသ့ၣ်ညါဒံးကစၢ်ခရံာ်အိၣ်ဒံးဝဲဒၣ်အါမးန့ၣ်လီၤ. ပဟဲပဟံၣ်ပဃီစ့ၢ်ကီးအိၣ်ဝဲလီၤ. ပအိၣ်ဟံၣ်န့ၣ် အမုၢ်ဂၤအဒီဖိမိၢ်သ့ၣ်တဖၣ် တမ့ၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်ဘၣ်ဘၣ်နီၤ. ပမုၢ်ပဒါအိၣ်ဝဲဒၣ်လၢပကဘၣ်တဲကစၢ်ခရံာ်အဂ့ၢ်, ဆူညါတလါမ့ၢ်ဝဲဒၣ်ကစၢ်ခရံာ်အိၣ်ဖျဲၣ်ဆၢက့ၤအလါလီၤ. မ့ၢ်စ့ၢ်ကီးတၢ်သးခုကစီၣ်အလါလီၤ. ဖဲပအိၣ်ပဆိးအလီၢ်န့ၣ် ပကဘၣ်တဲကစၢ်ခရံာ်အဂ့ၢ်စ့ၢ်ကီးန့ၣ်လီၤ. လၢခံတခါန့ၣ် ယဖးဘၣ်လံာ်အီၤလၢယထံၣ်လၢ line အဖီခိၣ်, ပှၤတီၣ်လီၤဃာ်ဝဲဒၣ် ပိာ်ခွါတဂၤ လၢတၢ်ဖီလာ်ကွဲးဃာ် သးမါအိၣ်လွံၢ်ဂၤဒီး, သးမါအိၣ်လွံၢ်ဂၤဘၣ်ဒီး ယဆိကမိၣ် လၢလံာ်စီဆှံပူၤန့ၣ်အိၣ်လီၤမ့ၢ်နီၤ, စီၤယၤကိာ်န့ၣ် အမါအိၣ်လွံၢ်ဂၤ, ဒ်န့ၣ်အသိး ကီၤလၤသူ Muslim န့ၣ် အမါအိၣ်ဒၣ်လွံၢ်ဂၤ ဘျီဒုး ယဆၢအီၣ်လီၤကွၢ်ဘၣ်နီၤ, ယဆၢအီၣ်လီၤကွၢ်န့ၣ် အဝဲကွဲးဒ်လဲၣ်န့ၣ်, ယမါန့ၣ် အဆိကတၢၢ် တၢတဂၤန့ၣ် မ့ၢ်ပှၤလၢ အဲၣ်ကစၢ်ယွၤ, ပာ်ဒိၣ်ကစၢ်ယွၤ, ပျံၤကစၢ်ယွၤတဂၤလီၤ. ခီဖျိအဝဲမ့ၢ်ပှၤလၢ မၤတၢ်သးခုကစီၣ်တၢ်ဖံးတၢ်မၤအဃိ အဝဲပာ်ကပၤကွံာ်ဝဲဒၣ် အမါအဒိၣ်ကတၢၢ်တဂၤဒီး အဝဲဃုဝဲဒၣ် လၢခံအမါတဂၤ, လၢခံအမါတဂၤန့ၣ် ဃုဝဲဒၣ်လၢ အကျိၣ်အစ့အတၢ်ထူးတၢ်တီၤအိၣ်, ကျိၣ်စ့တၢ်ထူးတၢ်တီၤအိၣ် အဝဲဃုဝဲဒၣ်ဘျီထံၣ်ဝဲဒၣ်, ထံၣ်ဝဲဒၣ်ဒီးအဲၣ်ဘၣ်ဒိၣ်မးလီၤ. ခီဖျိတၢ်ထူးတၢ်တီၤအကျိၣ်အစ့အါအဃိသတး အဝဲအဲၣ်ဒိးအမါအဃိ မ့ၢ်ကဲ အမါလၢအဲၣ်ကစၢ်ယွၤ ပာ်ဒိၣ်ကစၢ်ယွၤန့ၣ် သးပ့ၤနီၣ်ကွံာ်ဝဲဒၣ်, အဲၣ်ဝဲဒၣ်လီၤ. အဲၣ်အဲၣ်ဘျီဒုး မါတဂၤန့ၣ် တၢ်ထူးတၢ်တီၤ ကျိၣ်စ့အိၣ်ကစီဒီ ဘၣ်ဆၣ်သနာ်က့ဒီး အတၢ်ကူၣ်ဘၣ်ကူၣ်သ့တအိၣ်ဘၣ်. အတၢ်ကူၣ်ဘၣ်ကူၣ်သ့တအိၣ်အဃိ တၢ်တၢ်န့ၣ်လိၣ်တခါဒံး, တၢ်ကဘၣ်ဃုဒံး တၢ်မၤအသီတဂၤလၢအတၢ်ကူၣ်ဘၣ်ကူၣ်သ့အိၣ်. ထဲန့ၣ်အဝဲဃုဒီးအမါလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ, ဃုဒီးထံၣ်ကဒီးလီၤ. ထံၣ်ဝဲဒၣ် အကူၣ်ဘၣ်ကူၣ်သ့လၢအဖျိးစိတဂၤ အဝဲပာ်တ့ၢ်ကွံာ်အမါခံဂၤဒီး အဲၣ်ဝဲဒၣ်အမါလၢအိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ, မုၢ်လါသးခုဝဲဒၣ်လၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အပူၤဘၣ်နီၤ. ထဲန့ၣ်အဝဲဆိကမိၣ်ဝဲဒၣ် တၢ်တၢ်အိၣ်မူန့ၣ်လၢပှဲၤလံဘၣ်နီၤ, တၢ်ထူးတၢ်တီၤအိၣ် တၢ်ကူၣ်ဘၣ်ကူၣ်သ့အိၣ်, ဘၣ်ဆၣ်သနာ်က့ တၢ်အဲၣ်ဒိးမုၢ်လါသးခုဒံးတခါလၢ ပှၤလၢကလဲၤဃုာ်တၢ်ဒီးအီၤထီဘိ, ပှၤလၢကအဲၣ်အီၤထီဘိ, အဝဲဃုကဒီးလီၤ. ဃုကဒီးဒၣ် အမါ သးစၢ်ဖိလၢအဒိၣ်တၢ်ဂ့ၤဒိၣ်တၢ်ဝါ လီၤအလီၤကွံ အလီၢ်အသးဆူၣ် အကတိၤတၢ်သ့အဲၣ်တၢ်သ့တဂၤန့ၣ် အဝဲဃုကဒီးလီၤ. ဖဲန့ၣ်ထံၣ်ကဒီးလီၤ. ထံၣ်ကဒီးဒီးအဝဲ အဲၣ်ဘၣ်အသိး ဖိသၣ်ပိာ်မုၣ်ဖိတဂၤဒီး အဲၣ်ဘၣ်အီၤဒိၣ်မးန့ၣ်လီၤ. အဝဲခီဖျိလၢဖိသၣ်ပိာ်မုၣ်တဂၤ ဒိၣ်တၢ်ဂ့ၤဒိၣ်တၢ်ဝါ လီၤအဲၣ်လီၤကွံအဃိ အဝဲပာ်အသးကဖၢလၢလၢ အသးမါဖိတဂၤအံၤ လီၤအဲၣ်လီၤကွံ ဒိၣ်တၢ်ဂ့ၤဒိၣ်တၢ်ဝါထီဘိ, ဖဲသးလၢတပူၤလၢ်လၢ်န့ၣ် ပိာ်သးခံလီၤ. ထဲန့ၣ် အဝဲအမါအိၣ်လွံၢ်ဂၤ, တၢတဂၤန့ၣ်မ့ၢ်ဝဲဒၣ်ပှၤလၢ ပာ်ဒိၣ်ကစၢ်ယွၤ, အဲၣ်ယွၤပျံၤယွၤ, ခံဂၤတဂၤန့ၣ် မ့ၢ်ပှၤလၢ အိၣ်ဒီးကျိၣ်စ့တၢ်ထူးတၢ်တီၤ, သၢဂၤတဂၤန့ၣ် မ့ၢ်ပှၤလၢ အိၣ်ဒီးတၢ်ကူၣ်ဘၣ်ကူၣ်သ့, အလွံၢ်ဂၤတဂၤန့ၣ် မ့ၢ်ပှၤလၢ ဒိၣ်တၢ်ဂ့ၤဒိၣ်တၢ်ဝါ, ဒီးသူၣ်ဖှံသးညီသူၣ်ခုသးခုဒၣ်လၢအတၢ်အိၣ်မူပူၤလီၤ. တၢ်လၢအခိၣ်အဃၢၤဝးဝးန့ၣ် တထံၣ်ဝဲဘၣ်. မုၢ်လါသးခုဒၣ်လၢတၢ်မုာ်တၢ်ပျီၣ်အပူၤလီၤဘၣ်နီၤ. ဖဲန့ၣ်ဘၣ်တနံၤန့ၣ်ဒီး ပိာ်ခွါတဂၤအံၤန့ၣ် လၢတၢ်ဆိကမိၣ်အပူၤန့ၣ် ဆါထီၣ်ဝဲဒၣ်, ဆါဝဲဒီးကဘၣ်သံဝဲလီၤ. ကဘၣ်သံဝဲအဆၢကတီၢ်န့ၣ် ကိးဝဲဒၣ်အမါအဆံးကတၢၢ်ဖိတဂၤလၢ ဖဲအဝဲအိၣ်မူအဆၢကတီၢ်န့ၣ် အဝဲထီဘိန့ၣ်လဲၤဃုာ်တၢ်ဒီးအီၤတဂၤ, ကိးဝဲဒီး ယမ့ၢ်သံန့ၣ် နကပိာ်ယခံဧါ. အမါလီၤအဲၣ်လီၤကွံဖိတဂၤတဲဝဲဒၣ်, ယပိာ်နခံတကဲဒံးဘၣ်, ယမ့ၢ်ပှၤသးစၢ်, ယလီၤအဲၣ်လီၤကွံဒံးလီၤ. ထဲန့ၣ် ပိာ်ခွါတဂၤအံၤအသးဘၣ်ဒိဒိၣ်မးလၢ အမါဖိတဂၤအံၤတပိာ်အခံဘၣ်လီၤ. ယမါတဂၤအံၤ ဖဲယအိၣ်မူအဆၢကတီၢ်န့ၣ် ထီဘိန့ၣ် ယလဲၤတၢ်ဒီးအီၤ, ယပာ်ဂံၢ်ပာ်ဘါအီၤတဂၤလီၤ. ယကသံအီၤန့ၣ်တပိာ်ယခံဘၣ်. ဘျီဒုးသုကွၢ်ဒီးအမါခံဂၤတဂၤ လၢအမ့ၢ်ဝဲဒၣ် အိၣ်ဒီးတၢ်ကူၣ်ဘၣ်ကူၣ်သ့တဂၤ, တၢ်ကူၣ်ဘၣ်ကူၣ်သ့တဂၤစ့ၢ်ကီးတဲဝဲဒၣ်လီၤ. ယပိာ်နခံတကဲဘၣ်. ယဘၣ်ဃုတဂၤတၢ်ကူၣ်ဘၣ်ကူၣ်သ့ကျိၣ်စ့သ့ၣ်တဖၣ်လဲၣ်ဘၣ်နီၤ. တၢ်ကူၣ်ဘၣ်ကူၣ်သ့လၢအိၣ်ဒီးယၤန့ၣ် ယကဘၣ်သူအီၤဒ်ယပိာ်နခံတကဲဒံးဘၣ်. ဒ်န့ၣ်အသိးပှၤလၢအိၣ်ဒီး ကျိၣ်စ့တၢ်ထူးတၢ်တီၤတဂၤနာ်က့ တဲဝဲဒၣ် ယပိာ်နခံတကဲဒံးဘၣ်. ဘၣ်မနုၤန့ၣ် ယကျိၣ်ယစ့သ့ၣ်တဖၣ်အိၣ်ဒံးအါမးဒီး ယတၢ်ထူးတၢ်တီၤသ့ၣ်တဖၣ်အိၣ်ဒံးဝဲဒၣ်အါမးလီၤ. ဖဲန့ၣ် အဝဲအသးလီၤဘှါလီၤ. ယမါလၢအဆိကတၢၢ်တဂၤန့ၣ် ဖဲယအိၣ်မူအဆၢကတီၢ်န့ၣ် ယပာ်တ့ၢ်အီၤဃဲးဃဲးလံ, ယတကနၣ်ဃုာ်အီၤတဂၤန့ၣ် အခဲယကသံဘျီဒုးတမ့ၢ်ကကနၣ်ဃုာ်ယၤဘၣ်. ဝဲဆိကမိၣ်ဆိကမိၣ်ဘၣ်ဆၣ်သနာ်က့ ယကကိးကွၢ်ဒံး, ထဲန့ၣ်ဒီးကိးကွၢ်ဒၣ်အမါလၢ အဒိၣ်ကတၢၢ်တဂၤန့ၣ်, မါသးဘိ အခဲအံၤန့ၣ် ယကသံလီၤဘၣ်နီၤ, ယမ့ၢ်သံန့ၣ် နကပိာ်ယခံဧါ. ဟါ ယကဘၣ်ပိာ်နခံန့ၣ် နမ့ၢ်သံန့ၣ် ဘၣ်မနုၤလဲၣ်န့ၣ် ယအဲၣ်နၤအဃိသတးဒီး ယကဘၣ်ပိာ်နခံလီၤ. ထဲန့ၣ် ပှၤတဂၤအံၤန့ၣ် အသးဘၣ်ဒိဒိၣ်မးလၢ ဖဲအိၣ်မူအဆၢကတီၢ်န့ၣ် အမါလၢအအဲၣ်ဝဲတဂၤန့ၣ် တအဲၣ်ဘၣ်ဝဲအဃိ အသးဘၣ်ဒိဒီး ထဲန့ၣ် မၤဝဲတသ့လၢၤဘၣ်မ့ၢ်နီၤ. ဘၣ်ဆၣ်သနာ်က့သ့ၣ်ညါဝဲဒၣ်လၢ ပှၤလၢအအဲၣ်အီၤတဂၤအံၤန့ၣ် ကပိာ်အခံလီၤန့ၣ် အသးမံလီၤ. အဲၣ်ဒိးတဲတၢ်မနုၤလဲၣ်န့ၣ် ပအိၣ်မူအဆၢကတီၢ်န့ၣ် တၢ်ထူးတၢ်တီၤ ကျိၣ်စ့သ့ၣ်တဖၣ် ပမ့ၢ်သံန့ၣ် ပအိၣ်ပခံတသ့ဘၣ်. ဖဲပအိၣ်မူအဆၢကတီၢ် ပသူအီၤစွဲအီၤသ့လီၤ. ဘၣ်ဆၣ်သနာ်က့ ပမ့ၢ်သံန့ၣ်တပိာ်ပခံဘၣ်. ဒ်န့ၣ်အသိးတၢ်ကူၣ်ဘၣ်ကူၣ်သ့, ပကူၣ်ဘၣ်ကူၣ်သ့ထဲလဲၣ်ထဲလဲၣ်သနာ်က့ဘၣ်နီၤ, ဖဲပအိၣ်မူအဆၢကတီၢ်ပသူသ့, ပမ့ၢ်သံန့ၣ်တပိာ်ပခံဘၣ်. ဒ်န့ၣ်အသိး တၢ်ဂ့ၤတၢ်ဝါ အါတက့ၢ်န့ၣ် ဖဲပတဲတၢ်ဂ့ၤတၢ်ဝါ တၢ်ကူတၢ်သိး ပအဲၣ်ဒိးလီၤဂ့ၤလီၤဝါပသး တၢ်သ့ၣ်တဖၣ်အံၤစ့ၢ်ကီး ပမ့ၢ်သံန့ၣ်တပိာ်ပခံဘၣ်. ပမ့ၢ်သံပှၤလၢအကပိာ်ပခံမ့ၢ် မ့ၢ်ဒၣ် ပှၤလၢအအဲၣ်ပှၤ မ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိသတးဒီးန့ၣ် ပမ့ၢ်ပာ်ဒိၣ်ကစၢ်ယွၤ, ပမ့ၢ်အဲၣ်ယွၤပျံၤယွၤန့ၣ် အကျိၣ်စ့ တၢ်ကူၣ်ဘၣ်ကူၣ်သ့ တၢ်ဂ့ၤတၢ်ဝါသ့ၣ်တဖၣ် ကပိာ်ပခံအခဲလၢာ်န့ၣ်လီၤ. ဖဲပအိၣ်မူအဆၢကတီၢ်န့ၣ် ပကဘၣ်ပာ်ဒိၣ်ကစၢ်ယွၤ, အဲၣ်ယွၤပျံၤယွၤန့ၣ်လီၤ. လၢခံကတၢၢ်တခါန့ၣ် ပကဘၣ်အးလီၤပတၢ်အိၣ်မူလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. ပကဘၣ်အးလီၤပတၢ်အိၣ်မူလၢကစၢ်ယွၤအစုပူၤလၢလၢပှဲၤပှဲၤ အခဲအံၤန့ၣ် ပနၢ်ဟူဘၣ်လီၤ တၢ်သီၣ်တၢ်သၢ, တၢ်သီၣ်တၢ်သၢအါမးအဃိ ယယၤမးတဂၤတဲဒၣ်, Victoria မ့ၢ်ဒီး နကတဲာ်ကတီၤနလီၢ်နကျဲဝံၤလံဧါဒီး, ယၤဒုး ယကတဲာ်ကတီၤယလီၢ်ယကျဲဝံၤလံ, နသးလၢဃ့ၢ်ဆူလဲၣ်, ယသးလၢဃ့ၢ်ဆူ Bodyguard န့ၣ်, တဲ Bodyguard အိၣ်ထဲတၢ်လီၢ်အဲၣ်လီၢ်ကွံဆၢန့ၣ် ယလဲၤဃ့ၢ်မးတဘူၣ်ဘၣ်. ထဲန့ၣ်လီၤဒုး အဝဲဟးကနၣ်စုန့ၣ်ဒီး အဝဲပျံၤတၢ် ပျံၤဝဲကဃ့ၢ်ဆူလၢဃ့ၢ်ဝဲတဘၣ်ဝဲ အဝဲမၤတၢ်မနုၤလဲၣ်န့ၣ် ပမ့ၢ်လၢကွၢ်လၢအဟံၣ်န့ၣ်လီၤ. ဖဲအဝဲကတဲာ်ဖီခိၣ်န့ၣ် တီၣ်လီၤဝဲဒၣ် ဟံၣ်ထူၣ်အကူးလၢ်, ဟံၣ်ထူၣ်အကူးလၢ်ဖးဒိၣ်ယဲတီၣ်လီၤဒၣ်လၢကတဲာ်ဖီခိၣ်, ဟံၣ်ထူၣ်အကူးလၢ်အဖီခိၣ်န့ၣ် တီၣ်လီၤဒ်သ့ၣ်မူၤဒ်ဖးဒိၣ်ယဲဒံး, တီၣ်လီၤဃာ်တဆီတဆီန့ၣ်, ပလဲၤဘျီဒုးပျးဝဲ, ယယၤမးတဂၤတဲဒၣ်တၢ်န့ၣ် တ့ၢ်ကါ, တ့ၢ်ကါ တၢ်တ့ၢ်လီၤတသံဝဲန့ၣ်, တၢ်သ့ၣ်တဖၣ် ကပံးသံအီၤဘၣ်နီၤ, မ့ၢ်စ့ၢ် ကတ့ၢ်တဖျၢၣ် တကျဲအိၣ်တီၣ်လီၤဃာ်သ့ၣ်ဆၢပှဲၤ, နသးမၤတၢ်မနုၤလၢပသံကွၢ်ဒီး တၢ်မ့ၢ်တီၣ်န့ၣ်ဒီး ပကဃ့ၢ်ပျါပသးလၢတၢ်ဝဲန့ၣ်အဖီလာ်ဘၣ်နီၤ. ဘျီဒုးပတဲအီၤ, တၢ်တ့ၢ်လီၤနတသံဝဲန့ၣ် နကသံလၢသ့ၣ်ဆၢလီၤတဲာ်ဒီးသံနၤဘၣ်နီၤ. အဃိသတးန့ၣ် ခဲအံၤန့ၣ် ပတၢ်ဆိကမိၣ်သ့ၣ်တဖၣ်အါအိၣ် တဂၤတမံၤတဂၤတမံၤလီၤနီၤ, ပကဘၣ်ဃ့ၢ်ဆူလဲၣ်ဆူလဲၣ်န့ၣ် အပှၤတဲတၢ်ဆူဆူန့ၣ်, တဘျီန့ၣ်ဒီး ပှၤလဲၤကျီဝၢ်သၢဂၤ အဝဲသ့ၣ်လဲၤကျီဝၢ်လၢပှၢ်ပူၤ လဲၤကျီဝၢ်လၢပှၢ်ပူၤဒီး ဟဲက့ၤတုၤဆူခိန့ၣ်ဒီး ထံၣ်လိာ်အသးလၢ သုးသၢဂၤဘၣ်နီၤ, သုးသ့ၣ်တဖၣ် သံကွၢ်တၢတဂၤန့ၣ်, အခဲအံၤသုလဲၤလၢပှၢ်ပူၤန့ၣ်ဒီး သုထံၣ်ပှၤတၢ်ချၢဖိသ့ၣ်တဖၣ်ဒီး တၢတဂၤန့ၣ် စံးဆၢဝဲဒၣ်ဘၣ်နီၤ, အဝဲသ့ၣ်မးတထံၣ်န့ၣ်, တထံၣ်ဘျီဒုးစံးဆၢဝဲဒၣ်လၢ တၢ်တထံၣ်ဘၣ် တဲဝဲဒၣ်လၢတၢ်တထံၣ်ဘၣ်ဘျီဒုး, သုးဝဲန့ၣ်တဲဝဲဒၣ်, ဒါလီၤနပျိၢ် ထဲန့ၣ်ဝဲတီၢ်ပသ့အီၤ, နထံၣ်ယဲသး နတဲလၢနတထံၣ်န့ၣ် တီၢ်တီၢ်ပသ့ဝဲဒၣ်, ဘျီဒုးလၢခံတဂၤခံဂၤတဂၤန့ၣ် ကိးဝဲဒီး, အခဲအံၤသုဟဲက့ၤလၢပှၢ်ပူၤန့ၣ်ဒီး သုထံၣ်ပှၤတၢ်ချၢဖိဧါ, မ့ၢ်ကဲတဂၤန့ၣ်တဲဝဲဒၣ်လၢ တၢ်တထံၣ်အဃိတၢ်တီၢ်အီၤ, အခဲအံၤဒုးတၢ်ကဘၣ်တဲလၢတၢ်ထံၣ်အီၤလီၤ, ယထံၣ်စဒီသရၣ်, နနဒါလီၤနပျိၢ် တီၢ်လီၤ, မ့ၢ်ကဲတဂၤတဲလၢလၢတထံၣ်ဘၣ်, နတဲလၢနထံၣ် သုလီတၢ်လီၤ, တီၢ်လီၤ, သၢဂၤတဂၤ, သၢဂၤတဂၤကွၢ်ကၢ်လီၤ, ယကဘၣ်တဲဒ်လဲၣ်မ့ၢ်ကဲ, တဲလၢထံၣ်ဒီးတၢ်တီၢ်, တဲလၢတထံၣ်ဒီးတၢ်တီၢ်, ဘျီဒုးကဲအခဲအံၤန့ၣ်ဒီး အသၢဂၤတဂၤန့ၣ် ပှၤသံကွၢ်အီၤ, အခဲအံၤသုဟဲက့ၤလၢပှၢ်ပူၤန့ၣ် သုထံၣ်ပှၤတၢ်ချၢဖိဧါ အဝဲတတဲတၢ်မး, တတဲတၢ်မးဒါလီၤအပျိၢ်လီၤ, သရၣ်ဧၢဒီး နမ့ၢ်တီၢ်ယၤန့ၣ်တီၢ်ယၤဒီး, ယတဲနၤတဘၣ်ဧိၤဒီး, နၤန့ၣ်အဘၣ်လီၤဒီး အဃိသတးယတတီၢ်နၤဧိၤဒီး, အဃိသတးန့ၣ် ပတၢ်အိၣ်မူန့ၣ် ဖဲပဘၣ်ကီဘၣ်ခဲအဆၢကတီၢ်န့ၣ်လီၤ, ပမၤတၢ်မနုၤမးတသ့လၢၤဘၣ်, ပကဘၣ်အးလီၤပတၢ်အိၣ်မူဆူကစၢ်ယွၤအစုပူၤန့ၣ်လီၤ. ပကထံၣ်ဘၣ်ဖဲပှၤအံၣ်စရ့လးဖိသ့ၣ်တဖၣ် ဖဲဘၣ်လဲၤခီပီၣ်လဲၣ်ဂီၤန့ၣ် လၢအလီၢ်ခံအီၤန့ၣ်သုးမုၢ် လၢအမဲာ်ညါန့ၣ်ပီၣ်လဲၣ်ဂီၤလီၤနီၤ. ဘၣ်ဆၣ်သနာ်က့ ကစၢ်ယွၤဒုးထူၣ်ဖျဲးထီၣ်ကွံာ်အီၤန့ၣ်လီၤ. အဃိသတးဒီး ဖဲပအိၣ်မူအဆၢကတီၢ်န့ၣ် ပကဘၣ်မၤကစၢ်ယွၤအတၢ်မၤ, ပကဘၣ်အုၣ်ပသးလၢကစၢ်ခရံာ်အဂ့ၢ်, ဒီးပကဘၣ်ပာ်ဒိၣ်ကစၢ်ယွၤ, ပျံၤကစၢ်ယွၤ, ဒီးပကဘၣ်အးလီၤပတၢ်အိၣ်မူလၢကစၢ်ယွၤအစုပူၤလၢလၢပှဲၤပှဲၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတဆံးတက့ၢ်. ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.